ဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ ကိးဂၤဒဲးလီၤ. တဟါညါအံၤ ပျၢ်စဲးဖိနီၤ, တဟါညါပကပျၢ်လီၤတစဲးဖိ, ဒ်သိးဒီး ဘၣ်ဝဲဒၣ် အကပၤတၢ်ဂီၤစဲးဖိနီၤ, ဂီၤစဲးဖိ ဒီပုၢ်ဝဲၢ်တနီၤဘၣ်သး အဝဲ ကနၣ်ဝဲတၢ်ကစီၣ်မ့ၢ်ဧါ နံၤညါဒီးတၢ်ကစီၣ်လီၤဆီတအိၣ်ဘၣ်နာ်က့ဒီး ကပျၢ်တစဲးဖိနီၤ. တၢ်ဂ့ၢ်ဝဲန့ၣ် အိၣ်ကီး ယကပာ်လီၤဝဲတၢ်ဂီၤတခါဒီး ယဃုက့ၤတဘၣ်လၢၤဘၣ်နီၤ. တဲဝဲဒ်လဲၣ် တၢ်ဂီၤတခါန့ၣ် ပမ့ၢ်ဘျးလီၤမဲာ်တဲးလဲးခိၣ်သၣ်ဃံန့ၣ် ပကဆါမဲာ်တဲးလဲးညါနီၤ. ပမ့ၢ်ဘျးလီၤလၢ မဲာ်တဲးလဲးဒီး တလိၣ်ဆါထွံၣ်ညၣ်ဘၣ်နီၤ. အဃိန့ၣ် တၢ်ဂီၤအိၣ်တဘ့ၣ်, တၢ်ဂီၤဘ့ၣ်န့ၣ် ဃုတဘၣ်လၢၤဘၣ်, မ့ၢ်တဘၣ်ဘၣ်န့ၣ် ပတပာ်လီၤလၢၤဘၣ်. တနီၤနီၤပာ်လီၤလၢသီခါဂီၤ, ကစၢ်ခရံာ်ဂီၤ, တဲတၢ်တဘၣ်ပူၤဘၣ်ကျဲဘၣ်နီၤ. အဃိန့ၣ် ပဘျးလီၤလၢ ပမ့ၢ်ဘျးလီၤ ထွံၣ်ခိၣ်သၣ်ဃံန့ၣ် ပကဆါလၢထွံၣ်ညၣ်, ပမ့ၢ်ဘျးလီၤမဲာ်တဲးလဲးခိၣ်န့ၣ် ပကဆါလၢ မဲာ်တဲးလဲးခိၣ်သၣ်ဃံနီၤ. အဃိန့ၣ်ခဲအံၤ တနံၤညါဒီး တၢ်လီၤဆီတအိၣ်ဘၣ်, ဝဲဒၣ်အံၣ်စရ့လးဒီးအံရၣ်တၢ်ဂ့ၢ်စဲးဖိတၢ်ခါန့ၣ်ဒီး တၢ်လီၤတိၢ်လီၤဆီအိၣ်ဘၣ်နီၤ. အံရၣ်တၢ်န့ၣ် တၢ်လၢအံရၣ်ဒီးအံၣ်စရ့လးန့ၣ် အဝဲဒၣ် အကဘၣ်ခးအဝဲကျိန့ၣ်ဖးယံာ်ညါ, ခးဝဲအဃိန့ၣ် အဟဲတၢ်ယံၤအဃိန့ၣ် ပှၤခးလီၤတဲာ်တၢ်န့ၣ်မ့ၢ်နီၤ, တၢ်တမ့ၢ်တၢ်ဘူးဒီးဖးယံာ်အဃိန့ၣ် လၢခးထီၣ်တုၤထံဂီၤ ခးထီၣ်တုၤထံဂီၤဒီး ဒီသဒၢတချုးဘၣ်မ့ၢ် အတၢ်ပှၤဒီသဒၢချုးမ့ၢ်နီၤ. အဝဲန့ၣ်ဒီး အံၣ်စရ့လးန့ၣ် ယါဝဲဒၣ်န့ၣ် လၢ Hamas တကပၤ ဒီး Gaza တကပၤဒီးလၢ ကိးဝဲဒၣ်လၢ Hezbollah ပှၤ လၢ ကိးဝဲဒၣ်လၢကီၢ်တဘ့ၣ်မ့ၢ်ဖဲနီၤ, Lebanon တကပၤမ့ၢ်နီၤ. အဝဲန့ၣ် ပှၤဖီၣ်စုကဝဲၤအိၣ်ခံဖုမ့ၢ် လၢ Lebanon တကပၤန့ၣ် Hezbollah ခိၣ်အီၤန့ၣ် တံၤလံအဃိန့ၣ် ဒီးအံၣ်စရ့လး အဝဲဘၣ်ဃးလၢ Iran ဒီးယါဖၠး 180 ဒီးဆူညါမ့ၢ်နီၤ, အဖျၢၣ် 180 ဒီး 200 ဃၣ်ဃၣ်မ့ၢ်, 180 မ့ၢ်ဖျၢၣ်ထဲန့ၣ် ကျိဖးဒိၣ်မ့ၢ်. အဝဲန့ၣ် တၢ်ကစီၣ်ဝဲန့ၣ်တစဲးဖိ အဝဲအံၤ လီၤတိၢ်လီၤဆီဘၣ်, တၢ်ဝဲန့ၣ် ခးဒၣ်ဝဲ ကျိချံမ့ၢ်အါတခး ခးခးယံာ်အါသ့ဝဲဒီးကတၢ်ကလၢာ်န့ၣ်မ့ၢ်ဧါ, ကျိချံန့ၣ် နခးတလၢာ်တလၢာ်တသ့ဘၣ်ဒီးမ့ၢ်ဧါ ကဘၣ်လၢာ်ဒၣ်ဃီ, ခးဒၣ်ဝဲမ့ၢ်အါဃီ, ခးမ့ၢ်လၢာ်လီၤဒီးဝံၤလီၤ. အခါန့ၣ် ပကလဲၤဆူယတဲန့ၣ်နီၤ, ယကဟံးန့ၢ်ဝဲတၢ်ဂီၤတဘ့ၣ်ဖိန့ၣ် အအိၣ်ဝဲဒၣ်လၢ မူခိၣ်ကလူးအဂီၤလၢကစၢ်ခရံာ်အမတၤအိၣ်တၢ်ဂီၤအိၣ်တခါ ပှၤရၤပာ်ထီၣ်တၢ်ဂီၤကန့ၣ်မး, နာ်က့အတဲလီၤတၢ်ကစီၣ်န့ၣ် အပှၢ်ပှၢ်ကျဲဘၣ်. အဃိန့ၣ် ယဲယမံၤန့ၣ်ဖဲကတိၤလီၤ, ယပာ်လီၤတၢ်ဂီၤန့ၣ်ဖဲကတိၤလီၤ. အဃိန့ၣ် တနီၤနီၤန့ၣ် ပာ်လီၤတၢ်ဂီၤလၢအဂ့ၤ, ပာ်လီၤသီခါ, ပာ်လီၤဃိၣ်ဂီၤတြီၤဂီၤ, တဲလီၤတၢ်ဂီၤန့ၣ် တဘၣ်ပူၤဘၣ်ကျဲဘၣ် ယနအိၣ်မး. အဃိန့ၣ် ပမ့ၢ်ဘျးလီၤမဲာ်တဲးလဲးခိၣ်သၣ်ဃံန့ၣ် ဆါမဲာ်တဲးလဲးညၣ်, ပမ့ၢ်ဘျးထွံၣ်ခိၣ်သၣ်ဃံန့ၣ် ဆါထွံၣ်ညၣ်, ပဘျးလီၤလၢမဲာ်တဲးလဲးခိၣ်သၣ်ဃံ ဟးဆါလၢထွံၣ်ညၣ် ယန့ၣ်တသ့ဘၣ်. အဃိန့ၣ် မ့ၢ်လၢလံာ်စီဆှံပူၤန့ၣ် တဲဝဲလၢတၢ်သွၣ်ခိၣ်ဖှူဝါအသးမးနီၤ. တၢ်လၢတၢ်သွၣ်ခိၣ်ဖှူဝါအသးန့ၣ် တၢ်လၢတၢ်သွၣ်ခိၣ်န့ၣ် အိၣ်ဒၣ်ပှၤဖှူဝဲဒၣ်ဝါဝါဖိလီၤ. ဘၣ်ဆၣ်နာ်လၢအကံၢ်ပူၤန့ၣ် တၢ်တအိၣ်နီတမံၤဘၣ်. ပတၢ်အိၣ်မူန့ၣ်တဘျီတခီၣ်န့ၣ် ပကကူၣ်ထီၣ်ကၤထီၣ်လၢဆ့ဘူးလၢဆ့ကၤ ကဆ့ကၤကညီမဲာ်သၣ်ဝါဖျီၣ်ကလာ်လၢနသးကံၢ်ပူၤန့ၣ် တဘျီတခီၣ်န့ၣ် အတကျၢၤပျုၤဘၣ်. လီၤဂာ်ဒ်သိးဒီး တၢ်သွၣ်ခိၣ်ဖှူဝါအသးန့ၣ် ပကသမံသမိးလီၤက့ၤပကစၢ်သး တၢ်အိၣ်ဖှိၣ်သရၣ်ဂ့ၤ သီခါဂ့ၤ သုးခိၣ်ဂ့ၤ အဝဲတၢ်ကရၢကရိခဲလၢာ်ဂ့ၤန့ၣ် တၢ်ကရၢကရိကိးမံၤဒဲးန့ၣ် သုတၢ်ဖံးတၢ်မၤန့ၣ် မ့ၢ်သုလီၤဂာ်ဒ်သိးသုဘျးလီၤ အဝဲမဲာ်တဲးလဲးခိၣ်ဒီးသုဆါလၢထွံၣ်ညၣ်လံဧါန့ၣ် ပတၢ်အိၣ်မူန့ၣ်မ့ၢ် ပဘျးလီၤလၢမဲာ်တဲးလဲးခိၣ်သၣ်ဃံဒီးပဆါထွံၣ်ညၣ်န့ၣ် ယၤယပၢ်လံဧါန့ၣ် သမံသမိးလီၤက့ၤကစၢ်သး. ပမ့ၢ်တဲတပၤန့ၣ် အိၣ်ထဲအဂ့ၤလီၤ လၢပမၤတပၤန့ၣ် တဘၣ်လၢၤဘၣ်န့ၣ် ဒ်သိးယတဲန့ၣ် ပာ်လီၤလၢ Facebook တၢ်ဂီၤလၢက့ၤထီၣ်လၢမူခိၣ်ဘီမုၢ်န့ၣ် လၢတဲလီၤတၢ်ဃီန့ၣ် အတဘၣ်ပူၤဘၣ်ကျဲဘၣ်. အဝဲန့ၣ် တဟါညါလၢသကိးဖိတနီၤ လၢဘၣ်သးနၢ်ဟူဒီးယပျၢ်လီၤကဲန့ၣ်တက့ၢ်. အဃိန့ၣ် ပှၤလၢအမၤတၢ်ဒီးဒုၣ်ဒါပယီၤတဖၣ် NCA တတ NCA ဘၣ် ပတၢ်လဲၤသ့ၣ်ညါဘၣ်. တၢ်လၢကညီဖိန့ၣ် ကကဲထီၣ်ဝဲဒၣ်လၢပယီၤအခိၣ်အနၢ်န့ၣ် တသ့ဘၣ်. ဘၣ်မနုၤအဃိလဲၣ်န့ၣ်, ဘၣ်မနုၤအဃိလၢအီၣ်ဆၣ်န့ၣ် ပှၤဘၣ်မၤသံအီၤလဲၣ်န့ၣ် သုဘၣ်သ့ၣ်ညါ. အီၣ်ဆၣ်န့ၣ် တၢ်လၢပယီၤကဒဲကဒဲနီၤ, အီၣ်ဆၣ်န့ၣ် အလီၢ်ခံန့ၣ် ပှၤဖီၣ်ပျံၤအီၤအိၣ်နီၤ, ပှၤဖီၣ်ပျံၤအီၤအိၣ်တဂၤနီၤ, တၢ်လၢအီၣ်ဆၣ်န့ၣ် တၢ်လၢယိၣ်သ့ဧါ ပှၤတဲလၢ အီၣ်ဆၣ်န့ၣ် ပှၤကဒုးဂဲၤကလံၣ်အီၤကၠါနုၤန့ၣ် အလီၢ်ခံန့ၣ် ပှၤဖီၣ်အီၤအိၣ်လၢ အီၣ်ဆၣ်တၢ်သဘျ့တန့ၢ်ဒံးဘၣ်န့ၣ် ပှၤလၢအမၤပာ်စၢၤတၢ်လၢအီၣ်ဆၣ်အမဲာ်ညါန့ၣ် ပယီၤအခိၣ်နၢ်လၢညါန့ၣ်အိၣ်ဒံး ဝံၤမးအီၣ်ဆၣ်လၢခံလီၤ. အဝဲန့ၣ် အီၣ်ဆၣ်န့ၣ် ပှၤတကဲအီၤဘၣ်လၢအဝဲန့ၢ်ဝဲဒၣ် အမါဒီးပှၤကညီမုၣ်နီၤ, ပှၤကညီမုၣ်တဲဝဲဒီးခ့ကၠံ, ဒီးခ့ကၠံန့ၣ် ပှၤကညီလၢမိၢ်ထံတကပၤ, အဃိန့ၣ် မ့ၢ်လၢအဒီဘူးထီၣ်လၢပှၤကညီအဃိန့ၣ် ပယီၤန့ၣ် ကဘၣ်မၤလီၤမၢ်ကွံာ်လီၤ. အီၣ်ဆၣ်ဆူၣ်ကၠံနာ်က့န့ၣ် ကထီၣ်လၢခိၣ်လၢနၢ်န့ၣ် တသ့ဘၣ်. အဃိန့ၣ် အန့ၣ် အီၣ်ဆၣ်မ့ၢ်ဂ့ၤ အီၣ်ဆၣ်ဆူၣ်ကၠံမ့ၢ်ဂ့ၤ, ပှၤတဂၤဂ့ၤတဂၤဂ့ၤန့ၣ် တုၤဒၣ်လဲာ်လၢပယီၤဒၣ်လဲာ်န့ၣ် အတၢ်သ့ၣ်စးဖီတသ့ဘၣ်. လၢသ့ၣ်စးဖီန့ၣ် ဘၣ်ပတုာ်လီၢ်လၢ် ခ့ညိၣ်ဒၣ်လဲာ်န့ၣ် အမၤတၢ်မ့ၢ်တဘၣ်ဘၣ်န့ၣ် ဘၣ်ဖျိးဝံၤလီၤ. တၢ်လၢ DKBA န့ၣ် ယကတဲသု DKBA အခီၣ်ထံးတဒူၣ်န့ၣ် မ့ၢ်ဒၣ်ခ့ညိၣ်အတၢ်မၤအဃိန့ၣ် ပယီၤလၢအလီၢ်ခံန့ၣ် သးစူၤန့ၣ်ကွၢ်လံ, ကတဲဃီၤဝဲဒၣ်လၢ အဝဲဒၣ် ခ့ညိၣ်န့ၣ် နၤအံၤ ယကဘၣ်ပတုာ်ကွံာ်နၤလီၤ. ယကဘၣ်ပတုာ်ကွံာ် DKBA တဒူၣ်အံၤန့ၣ် ပကမၤက့ၤလၢအဝဲဒၣ် အဝဲလၢ BGF လီၤ. ပဘၣ်မၤလီၤမၢ်ဝံၤ တၢ်တဒူၣ်အံၤကမၤက့ၤပှၤ DKBA ဒူၣ်အံၤလီၤ. နလဲၤတ့ထီၣ်န့ၢ်အလီၢ်ဝံၤန့ၣ် ကမၤက့ၤပှၤလီၤန့ၣ်, အဃိန့ၣ် ခ့ညိၣ်န့ၣ် ပှၤပာ်ပတုာ်အီၤဃဲလီၤ. အဃိန့ၣ် ပမ့ၢ်သ့ၣ်ညါလၢပပှၤကညီသ့ၣ်တဖၣ်အံၤန့ၣ် ကထီၣ်လၢခိၣ်လၢနၢ်တသ့ဘၣ်န့ၣ်, ပှၤလၢအက့ၤမၤတၢ်ဒီးဒုၣ်ဒါပယီၤတဖၣ်အံၤ, hello hello, BGF အခိၣ်မ့ၢ်ဂ့ၤ, PC မ့ၢ်ဂ့ၤ, သုတဖၣ်အံၤန့ၣ် မုၢ်ဂီၢ်တနံၤန့ၣ် ပယီၤကစၢလီၤစဲးလီၤ, ပယီၤကမၤလီၤ. ပှၤလၢအဒီ တုၤလၢအီၣ်ဆၣ်ဒၣ်လဲာ်န့ၣ် ပှၤမၤလီၤမၢ်အီၤန့ၣ် ပယီၤလီၤ. ပှၤဖီၣ်ပျံၤအီၤလီၢ်ခံတဂၤ, အဝဲန့ၣ်အဲၣ်ဒိးတဲသုအဝဲန့ၣ်လီၤ. ပယီၤမးမ့ၢ်မၤလီၤသးပတီၢ်တုၤအံၤန့ၣ် ပှၤကညီန့ၣ် တပာ်န့ၢ်ပလီၢ်နီတစဲးဘၣ်လီၤ. တပာ်န့ၢ်ပလီၢ်နီတစဲးဘၣ်. အဃိန့ၣ်ဒီး လၢတဟါညါအံၤန့ၣ် ယတဲပၠးက့ၤ ပဝဲပှၤကညီဖိသ့ၣ်တဖၣ် ပမၤတၢ်ပၢၢ်ဆၢ, မ့ၢ်ပမၤတၢ်ပၢၢ်ဆၢအံၤန့ၣ် လၢပဖုဘိၣ်မ့ၢ်အစိၤန့ၣ် မၤဝဲဒၣ်နံၣ်ပှဲၤအံၤန့ၣ် ပယီၤကိးဝဲလၢအကၢ်ဖဲးလီၤ. အဃိန့ၣ် လၢယစိၤခါအံၤန့ၣ် ပယီၤဒီးပှၤကညီ ဖုဘိၣ်မ့ၢ်အစိၤ ဖုကီၢ်ခိၣ်စီၤဘးအူအစိၤ ပှၤတဖၣ်အံၤန့ၣ် မၤတၢ်န့ၣ် ပယီၤဖိဒီးပှၤကညီဖိန့ၣ် မ့ၢ်အိၣ်န့ၣ် ကသူၣ်ဟ့သးဟ့လိာ်သးဒီး ကဒူလိာ်သး ကတီလိာ်သး ကလူၤလိာ်သးထီဘိလီၤ. မ့ၢ်ဧါ, တၢ်ပၢ်တဲဂုာ်နၤတၢ်ဒီး ပယီၤန့ၣ်ဒုၣ်ဒါဒီးတခွဲနွံဘ့ၣ်ဒီး ပှၤကညီနာ်တဲ ပှၤကညီဖိတဖၣ်အံၤနာ်က့ ပယီၤကတဲလၢတခွဲနွံဘ့ၣ်ယဲၢ်လီၤသးကံၢ်ပူၤအဃိန့ၣ် နသိၣ်က့ၣ်နဖိယါန့ၣ်ဘျီကယါလိာ်သးလီၤ. အဃိန့ၣ် ဆၢကတီၢ်ခါအံၤန့ၣ် BGF မ့ၢ်ဂ့ၤ PC မ့ၢ်ဂ့ၤ peace နီၤ တၢ်လၢ peace န့ၣ် တၢ်ဃူတၢ်ဖိး ကဘၣ်အိၣ်သကိးကဒီးပယီၤ NCA န့ၣ် ကဘၣ်အိၣ်ဒီးပယီၤ အဝဲဒၣ် BGF န့ၣ် အဖိန့ၣ်ကလၢၤပှၤကညီန့ၣ် ပကဘၣ်အဲၣ်လိာ်သးကွံလိာ်သးဘျီန့ၣ် ပှၤလၢပှၤမိၢ်ပှၤပၢ်လၢပသိၣ်က့ၣ်ပဖိလၢပကမၤသံလိာ်သးန့ၣ် လၢခံပက့ၤအိၣ်ဒီးပယီၤလံန့ၣ် ပယီၤဖိဒီးပျံၤတၢ်လၢၤဘၣ် ပှၤကညီဖိပျံၤဘၣ်ဒီးအိၣ်က့ၤဒ်သိးသိး အိၣ်ပၠးထီၣ် အိၣ်လိထီၣ် အိၣ်ပၠးထီၣ်လံ. လၢဖုဘိၣ်မ့ၢ်အစိၤန့ၣ် အဝဲဒၣ် ပှၤကိးဝဲလၢအကၢ်ဖဲးလီၤ. တုၤဖုမူတူၢ်အစိၤန့ၣ် တဲဝဲလၢ KNU န့ၣ် ကဲထီၣ်ဝဲတရားဝင်လံ, တရားဝင်သ့လံနီၤ. အဃိန့ၣ် တၢ်လၢပယီၤန့ၣ် မၤဝဲဒ်သိးဒီး ပှၤကညီအဟဲမၤပှၤလၢကသံၣ်မူၤဘှီးလၢ အဝဲ KK Park မ့ၢ်ဂ့ၤ ရွှေကုက္ကို မ့ၢ်ဂ့ၤ DKBA မ့ၢ်ဂ့ၤ BGF ကျါ PC ကျါမ့ၢ်ဂ့ၤန့ၣ် တၢ်တဖၣ်န့ၣ် တၢ်ဂ့ၢ်သ့ၣ်တဖၣ်န့ၣ် ကဘၣ်အၢဝဲဒၣ်ကညီဒီကလုာ်လီၤ. ပှၤကညီမ့ၢ်န့ၢ်မၠၣ်ဝတံၤန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ပှၤကညီကဘၣ်ရှဲဝံၤလီၤ. ပှၤကညီကဘၣ်ရှဲပြဿနာတဖၣ်အံၤလီၤ. ဒုးမၤဘၣ်အၢထီၣ်ပှၤကညီလီၤ. ဘၣ်ဆၣ်နာ်က့အိၣ် မၠၣ်ဝတံၤန့ၣ် အိၣ်လၢပယီၤစုပူၤန့ၣ် တၢ်ဂ့ၢ်သ့ၣ်တဖၣ်ပယီၤကဘၣ်ရှဲလီၤ. တဘၣ်ဃးပှၤကညီဘၣ်. အဃိန့ၣ် တဘျီနီၤ ယတဲကသုတၢ်ကနၣ်မ့ၢ်ထံနီၤ နီၣ်ဂံၢ် 1 တၢ်လၢပဖုဘိၣ်မၠးန့ၣ် မၤအိၣ်မဲာ်သၣ်ဒီးယိၤ, မၤအိၣ်မဲာ်သၣ်ဒီးယိၤဒ်လဲၣ်. စးထီၣ်လၢလီၢ်ခၢၣ်သးမဲာ်သဝီတုၤလၢပၢၢ်ချၢန့ၣ် တၢ်ဂ့ၢ်ဝဲအံၤ ကျဲတဘိအံၤန့ၣ် လၢညါခါန့ၣ် ပှၤတ့မးတဘူၣ်ဘၣ် ပှၤဟးတဘူၣ်ဘၣ် အိၣ်ဒီးတမျး လၢ KNU အိၣ်ထီၣ်ဖုဘိးမၠးကျဲၤဝဲဒၣ်ဝဲအံၤန့ၣ် စးထီၣ်ကျဲတဘိန့ၣ် တုၤဝဲလၢအူဖးဒီးတုၤလီၤလၢပၢၢ်ချၢန့ၣ် ယိၤတ့ဝဲကျဲကနးဒီး အဝဲန့ၣ် ပသ့ၣ်ညါလၢ ပယီၤဒီးကညီန့ၣ် ပှၤဖူသူထီၣ်ပမဲာ်ဒီး ပယီၤဒီးပှၤကညီန့ၣ် ပဘၣ်တဖှံလိာ်သးလီၤ. တုၤလၢခံကတၢၢ်န့ၣ် ဖုဘိးမၠးန့ၣ် ကမၤဝဲဒၣ်လၢ ပကဒုးပယီၤလၢအနၢၤလီၤ. ဘၣ်ဆၣ်သနာ်က့လၢခံကတၢၢ်န့ၣ် က့ၤကွၢ်ထီၣ်ပယီၤမဲာ်လၢ PC ကျါ တၢ်မၤသ့ၣ်တဖၣ်န့ၣ် ဖုဘိးမၠးဒၣ်လဲာ်န့ၣ် က့ၤမၤက့ၤတၢ်ဃူတၢ်ဖိးလီၤ. တၢ်ဃူတၢ်ဖိးအဝဲတဘၣ်ဟးဂီၤလၢပှၤကညီအဃိဘၣ်. မ့ၢ်ဟးဂီၤန့ၣ် ကဘၣ်ဟးဂီၤလၢပယီၤအဃိလီၤ. ဖုကၠီနံၤတဲလီၤဝဲဒၣ် NCA ဝဲမ့ၢ်ဟးဂီၤန့ၣ် ကဘၣ်ဟးဂီၤလၢပယီၤအဃိလီၤ. တဘၣ်ဟးဂီၤလၢပှၤကညီအဃိဘၣ်လီၤ. အဃိန့ၣ် အခါအံၤလၢပမ့ၢ်တဲတၢ်ကတိၤလၢအဆူၣ်အကါအကိာ်န့ၣ် KNU န့ၣ်မ့ၢ်ဒၣ်ယိၤထွံၣ်, ဒီး BGF န့ၣ်မ့ၢ်ဒၣ်ပယီၤထွံၣ်လီၤ. တၢ်ဝဲန့ၣ်ကဘၣ်ယါလီၤသးအဃိန့ၣ် အခါအံၤပှၤကညီဝဲအံၤန့ၣ် ကညီဒီကလုာ်န့ၣ် သ့ၣ်ညါလီၤသးလၢ ပှၤကညီကံဖုလၢ BGF ပတၢ်ပာ်ပကသံအဃိန့ၣ်ဒီး အခါန့ၣ် ပှၤကညီတဖၣ်န့ၣ် ဖီၣ်က့ၤလိာ်သးစုန့ၢ်ထီၣ်တစဲးဖိ, ဒီးယိၤမၤဃံးဘၣ်တသ့ဘၣ်, ပယီၤမၤဃံးဘၣ်တသ့ဘၣ်. လၢခါအံၤန့ၣ် ပအိၣ်ဝဲဒၣ်လၢ NCA အဆၢကတီၢ်န့ၣ် မၠၣ်ဝတံၤကျဲတဘိအံၤန့ၣ်န့ၣ် ပှၤကဘၣ်ပှၤလၢ ပမၤဟူးကျဲဖဲအံၤ ပမၤစူးကျဲ, ပကၠါဖဲၣ် ပှၤကညီ KNU အကၠါဖဲၣ်အဃိန့ၣ် ပှၤကဖီၣ်ပှၤညါန့ၣ် တသ့လၢၤဘၣ်. အာဆီယံန့ၣ် ကဖီၣ်ပှၤအဂ့ၢ်ဝဲန့ၣ် တသ့လၢၤဘၣ်ခါအံၤ. ဘၣ်မနုၤအဃိလဲၣ်, ပယီၤပာ်ပှၤလၢ NCA အဆၢကတီၢ်န့ၣ် ပခးတၢ်မ့ၢ်ဂ့ၤ, ထံရူၢ်ကီၢ်သဲးမ့ၢ်ဂ့ၤန့ၣ် KNU န့ၣ် ကဲထီၣ်တရားဝင်အသ့လံအဃိန့ၣ် တၢ်လီၢ်ဝဲန့ၣ် ဘၣ်ဃးဒီးပှၤကညီ တမ့ၢ်အကၠါဖဲၣ်လၢၤဘၣ်န့ၣ် ပဘၣ်သ့ၣ်ညါ, ပှၤကညီတမ့ၢ်အကၠါဖဲၣ်လၢၤဘၣ်. ပဒုးတၢ်နံၣ်ပှဲၤအံၤန့ၣ် ဒ်သိးကကဲထီၣ်တရားဝင်န့ၣ် ပဘၣ်ဒုးတၢ် ပဘၣ်သံထဲလၢၤမးန့ၣ် ကကဲထီၣ်တရားဝင်. ရခၢၣ်နာ်က့န့ၣ် ပှၤပာ်အကၠါဖဲၣ်လၢခံထီၣ်စပွဲခိၣ်ခါအံၤန့ၣ် PDF ဒၣ်လဲာ်န့ၣ် ပှၤကိးလၢအကၠါဖဲၣ်န့ၣ် ခါန့ၣ်ကထီၣ်တဲလၢစပွဲခိၣ်န့ၣ် ပယီၤန့ၣ်ပာ်က့ၤအီၤလၢ တမ့ၢ်အကၠါဖဲၣ်ဘၣ်အဃိန့ၣ် ပှၤမ့ၢ်ပာ်ဝဲလၢအကၠါဖဲၣ်န့ၣ် ပယီၤန့ၣ်အိၣ်ဒီးကီၢ်ပာ်ဝဲလၢအကၠါဖဲၣ်န့ၣ် မ့ၢ်ဒၣ်အကၠါဖဲၣ်လီၤ. ကဲထီၣ်တရားဝင်လံန့ၣ် ဒီးပှၤကတဲပှၤလၢပလဲၤမၤစူးကျဲဘိန့ၣ် တသ့ဘၣ်. ဘၣ်လဲၣ်, ပတဲပပံးဃာ် မ့ၢ်အိးထီၣ်န့ၣ် ပယီၤမ့ၢ်န့ၢ်က့န့ၣ် အကပှ့ၤကျိကဟဲက့ၤခးယၤ, အဃိန့ၣ် ပပံးဃာ်ကျဲတဘိန့ၣ် ပတဲသ့ အဃိန့ၣ် တၢ်လၢပကကဲထီၣ်က့ၤတၢ်တရားဝင်န့ၣ် ပကဘၣ်တူၢ်သံတူၢ်ဆါသးလဲၤလိာ်မး ပပှၤထီၣ်တရားဝင်လီၤခါန့ၣ်. အခါအံၤန့ၣ် ပှၤတရားဝင်န့ၣ် အကျိုးပြုတပ်မတော် PC န့ၣ် တရားဝင်လံကၢၤ, ဘၣ်ဃးလၢ DKBA ဘိးဘံၣ်န့ၣ် တန့ၢ်က့ၤဝဲ လံကၢၤဒံးဘၣ်, အတကဲထီၣ်ဝဲဒၣ်တရားဝင်ဒံးဘၣ်. မ့ၢ်မူၤယ့ DKBA မး အခီပညီ DKBA အလီၢ်လံၤတဖုလီၤန့ၣ် တရားတဝင်ဒံးဘၣ်. ဒ်သိးတရားကဝင်န့ၣ် ကဘၣ်ခးစဲးပြဲးပယီၤတစဲးဖိ, ကခးတပျုာ်ဝဲစဲးဖိစဲးဖိ မၤဝဲဒ်သိးပယီၤအိၣ်တသ့သ့သ့တက့ၢ်သ့န့ၣ်, တဘျီန့ၣ် ပှၤတဲ ဘိးဘံၣ်ဧၢ ဟဲထီၣ်လၢစပွဲခိၣ်ကတဲတၢ်, ဆၢကတီၢ်ဝဲန့ၣ်မးန့ၣ် ဘိးဘံၣ်န့ၣ် ကကဲထီၣ်တရားဝင်, အခါန့ၣ် လ့ၤတက့ၢ် ဘိးဘံၣ်န့ၣ် ကဲထီၣ်တရားဝင်, တကဲထီၣ်တရားဝင်ဒံးဘၣ်. နကမၤတၢ်မၤန့ၣ် နကဘၣ်ထီၣ်လၢ တရားဝင်အဂီၢ်န့ၣ် နကဘၣ်တူၢ်ဆါနသး အကျိုးပြုတပ်မတော်န့ၣ် ဒ်သိး ကကဲထီၣ်တရားဝင်တကရၢန့ၣ် ဘၣ်ခးပျုာ်ဒီးလၢပယီၤတစိၢ်ဖိ, ဝံၤ အခီၣ်တဂၤန့ၣ် ပှၤမၢသုးခိၣ်နခါမှ့န့ၣ် ကဲထီၣ်ဝဲ BGF န့ၣ် တကဲဘၣ်, တကဲဘၣ်ဒီးကခးလၢပယီၤ, ခးပျဲလီၤသးထံၣ်ကထံၣ်ဘျီဒီး တလိၣ်ဘၣ် အိၣ်ဖဲနကစၢ်လီၢ်န့ၣ် အိၣ်မ့ၢ်မုာ်န့ၣ် အိၣ်ခီကန့ၣ် ပယီၤမၤလီၤန့ၢ်အီၤ အိၣ်တုၤတၢ်ခးကၠိဖိလီၤ, ကဲထီၣ်ဝဲတရားတဖုန့ၣ် အဃိန့ၣ် အဝဲန့ၣ်ယတဲပျးသု, ပကဲထီၣ် KNU အံၤ သုဆိကမိၣ် ပကဘၣ်မၤမုာ်ယိၤအသးလၢ ဘျီန့ၣ် တၢ်ဘၢၣ်စၢၤန့ၣ် ပကဘၣ်ခးပယီၤ, ဘျီန့ၣ် ဒ်သိးပကအိၣ်လၢယိၤကီၢ်ကသ့, ပှၤကမၤပှၤ ဖုမူတူစ့ဖိန့ၣ် အမၤ NCA သုသ့ၣ်ညါ, အိၣ်ဝဲလၢယိၤကီၢ်မဲၢ်ဆီးတကဲလၢၤဘၣ်အဃိန့ၣ်ဒီး မၤဝဲ NCA ဒီး အဝဲလဲၤတုၤဝဲလၢနေပြည်တော်တပျၢ်ဖိန့ၣ်, ဘၣ်အိၣ်လၢပှၤထံပှၤကီၢ်မးမးဒီးမၤဝဲကပ့ၤလၢ်, အဃိန့ၣ် ဆၢကတီၢ်ကရၢမိၢ်ပှၢ် KNU ဝဲန့ၣ် တဲဝဲဒၣ်နီၤ ဖုမူတူတဲန့ၣ် ပှၤဖိသၣ်အခီၣ်ခါ 10 အတီၢ်ပူၤန့ၣ် ပခးထီၣ်က့ၤထဲတခါမးတချုးဘၣ်ခါန့ၣ်, အလူၤအဖိသၣ်တချုးဘၣ်, အဃိန့ၣ် ခါပှၤဖိသၣ်ပှၤဒုးတၢ်သ့ၣ်တဖၣ်ချ့ထီၣ်အဃိန့ၣ်, မ့ၢ်မၤတၢ်မုာ်တၢ်ခုၣ်ဒီးမၤလၢတၢ်သူၣ်ဒူသးဒူလီၤ, မ့ၢ်ဧါ, မ့ၢ်သံဒီးသံလၢအချ့လီၤ, မ့ၢ်ဒူဒီးဒူလၢအချ့လီၤအဃိန့ၣ်, ကျဲၤဝဲလံ, မိၢ်ပၢ်ကျဲၤဃာ်ဝဲဒၣ် တဲသကိးဒၣ်လၢပယီၤ, လံဟီန့ၣ် ပှၤသုးဖိသ့ၣ်တဖၣ်န့ၣ် ပစုကဝဲၤန့ၣ် ပဘၣ် ready ဂၤထီဘိလီၤ, ပဘၣ်မၤဒ်န့ၣ်, ပှၤခးတၢ်ခါအံၤ ပှၤခးတပျုာ်တၢ်လဲၤလိာ် ပှၤကညီလဲၤခးတၢ်ပှၤတမၤအီၤနီတမံၤမၢ်, သုလဲၤခးတၢ်ဒီးခးလၢတလၢၤခးလၢပယီၤလၢသုးမ့ၢ်ဧါ, လၢသုးန့ၣ်, တမ့ၢ်လၢ နကထံၣ်လၢကမျၢၢ်လၢကမျၢၢ်လၢပယီၤကမျၢၢ်မတၤမၤသံကွံာ်ခဲလၢာ်ယါန့ၣ်ဒုး ကကဲထီၣ်ဧါ ကမျၢၢ်မတၤ အဃိန့ၣ် တၢ်ဃူတၢ်ဖိးအခါအံၤန့ၣ် ကညီဒီကလုာ်န့ၣ် အမၤတၢ်ဘၣ်လံအဃိန့ၣ် မၤတၢ်ဘၣ်အဃိန့ၣ် ပယီၤအကလုာ်ဖိသ့ၣ်တဖၣ်ဟဲထီၣ်စံၣ်က့ၤလၢပအိၣ်လံ တၢ်ဝဲမ့ၢ်ဖဲလဲၣ်တမ့ၢ်ဖဲလဲၣ်န့ၣ်, မ့ၢ်အီၤလဲၣ်အမၤတၢ်မၤအံၤတဘၣ်လၢၤဘၣ်န့ၣ် ပှၤသ့ၣ်ညါလၢကညီဖိ အလီၤမုၢ်လီၤဖးသ့ၣ်တဖၣ်န့ၣ် လၢမ့ၢ်အီၤလဲၣ်အဃိလီၤန့ၣ် ပယီၤဖိဒၣ်လဲာ်န့ၣ် ပမၤတပ့ၢ်လၢၤဘၣ်မ့ၢ်ဧါ. မၢပလဲၤကဲပယီၤသုး ဟဲက့ၤထီၣ်ခးပှၤကညီ, ပှၤကညီဟဲခးပှၤကညီ, ကဆ့လဲၤခးက့ၤကဆ့ မၤပှၤကါအံၤန့ၣ်, အဃိန့ၣ် ပယီၤဖိသ့ၣ်တဖၣ်န့ၣ် သ့ၣ်ညါတၢ်မ့ၢ်တၢ်တီလံဘျီန့ၣ် အဝဲဟဲအိၣ်ဃံလၢပှၤကညီဘျီဒီး, ပယီၤဖိဟဲအိၣ်ဃံဒီးယၤဘျီဒီး, ပဘၣ်အဲၣ်ဂ့ၤပယီၤဖိန့ၣ် ပယီၤအိၣ်ဒီးပှၤသ့က့ၤ ပအိၣ်ဒီးပယီၤသ့က့ၤယၤန့ၣ်, မ့တမ့ၢ်ပတဲပယီၤန့ၣ်သးတပူၤန့ၣ် တခွဲနွံဘ့ၣ်, ပှၤကညီပူၤတခွဲနွံဘ့ၣ်ဘျီန့ၣ် ပယီၤဖိဒီးပှၤကညီဖိန့ၣ် အိၣ်ပူၤဃီသ့ဧါ. နအိၣ်ဘျီဒီး နပှဲၤထိလီၤဝဲကိးမုၢ်နံၤဒဲးန့ၣ်, ပှဲၤထိလီၤကိးမုၢ်နံၤဒဲးန့ၣ်, အခါအံၤဒီး ကဲကညီဖိ မၤတၢ်သ့လဲၣ် ကွၢ်ကျီ, ကွၢ်ကျီ ကွၢ်ကျီ ကွၢ်ပနၢ်ဆါအီၣ်တၢ်န့ၣ်က့ ဘၣ်ဟ့ၣ် tax နီၤ, ကဲပယီၤဖိလံၣ်အီၣ်ဆၣ် လဲၤလံၣ်အီၣ်တၢ်လၢယိၤကီၢ်ပူၤလၢမတၤလဲၣ် လံၣ်အီၣ်ဆၣ်က့ၤဒုးအီၣ်ပှၤကညီ, ပယီၤဖိလံၣ်အီၣ်ဆၣ်တမျိုး ပှၤကညီလံၣ်အီၣ်တမျိုး လိၤဝဲဝံၤဝီၤဘျီန့ၣ်, ပကီၢ်သူလ့ၤန့ၣ်ဒိၣ်ထီၣ်ဝဲ ပဘၣ်အိၣ်တပူၤဃီ နအိၣ်တပူၤဃီမ့ၢ်ဧါ. နမ့ၢ်သိၣ်က့ၣ်နဖိလၢနကဲဝဲ ကီၢ်ဖိတဘ့ၣ်အပူၤလီၤ ကီၢ်သူလ့ၤအပူၤလီၤန့ၣ်, နသိၣ်က့ၣ်နဖိန့ၣ် ကီၤလၤဒီးပယီၤ ပယီၤလၢမတၤဒုးတၢ်ဖးအံၤအိၣ်သ့ဘၣ် မ့ၢ်အိၣ်န့ၣ် သ့ဘၣ် ပှၤကညီကီၢ်န့ၣ် ပှၤကညီလီၤဘၣ်အိၣ်, ကလုာ်ဂၤမ့ၢ်ဟဲအိၣ်န့ၣ် ဘၣ်တီၢ်သံဝံၤခဲလၢာ်, နအိၣ်ဒီးပယီၤကသ့ဧါ. အခါန့ၣ် ပကဘၣ်မၤဝဲဒၣ် legal လၢ တရားဝင်သ့န့ၣ် KNU န့ၣ် တရားဝင်သ့လၢာ်လံ အိၣ်တ့ၢ်က့ၤဘိးဘံၣ်တဒူၣ်လီၤ. ပကတဲမးလၢ KTLA တဒူၣ်မး, ဒ်သိးပှၤကပာ်ဂီၤ တရားဝင် န့ၣ် ကဘၣ်ခးတပျုာ်ပယီၤစဲးဖိ, ခးတံၢ်တံၢ် မ့ၢ်ဧါ, ပဘၣ်ခးလီၤ, ခးတံၢ်တံၢ်ဟီ KTLA ဘၣ်န့ၣ် လဲၤခးပယီၤန့ၣ် လၢခံကတၢၢ် အဃိန့ၣ် ပသ့ၣ်ညါလံန့ၣ်မ့ၢ်ဧါ, လၢသရၣ်ဒိၣ်တံၤမသ့းမနၤန့ၣ် လဲၤမၤလီၤန့ၢ်အဟီၣ်ခိၣ်လီၢ်လၢပယီၤကျါလဲၤန့ၣ်, လဲၤတဲသကိးဒၣ်န့ၣ် သကိးနၢၤဒါတလဲၤလီၤဘျီ, အတၢ်တဘၣ်ဂီၢ်ဖီဒ့ဘၣ် ဘံဘူကၠီၤဃာ်ယါန့ၣ်ဒ်ဧါ. အဃိန့ၣ်ဒီး ပဝဲ သကိးနၢၤဒါဟီဒုဒီး လီၤသူၣ်ကညီၤသးကညီၤက့မ့ၢ်ဧါ, လီၤသးကညီၤလၢ ပတဲဒၣ်ယါဒီး အဝဲကပှံၢ်ပှၤဧါ, တဲလၢပတဲဆါဘၣ် ပှၤမနုၤကတဲဆါဘၣ်, နာ်က့ပတဆိကမိၣ်ယါန့ၣ်ဘၣ် ပဒွးလၢအဝဲဒီးလဲၤ ထံဒိၣ်ကီၢ်လဲၢ်တသ့လၢၤဘၣ် လဲၤ USA တသ့လၢၤဘၣ်ဒီး ပဆိကမိၣ်ကန့ၣ်, ပအဲၣ်ဒိးလၢပခိၣ်နၢ်ပှၤကညီန့ၣ်ဧါ အဝဲကပၢဒၣ်ပှၤသူၣ်က့သးပှၢ်ဘၣ်, ဖုကၠီၤန့ၣ် ယနၢ်ဟူန့ၣ် အိၣ်လၢ 80 လံ 70 ဘျဲၣ် 80, ပှၤသးပှၢ်ဘၣ်ကသံဒီး အဝဲကဘၣ်ထီၣ်က့လီၤ. အဝဲပအဲၣ်ဒိးလၢအဝဲကထီၣ်ဝဲဒ်န့ၣ်, လၢအကထီၣ်ဘျီဒီး အဝဲမၤကျးကျးဒီးတညီ မၤကျးကျးဒီးတညီအဃိန့ၣ် ပတယာ်ခိၣ်တဘၣ်ဘၣ်. အဃိန့ၣ် ပတဲပၠးအဃိန့ၣ်ဒီး KTLA လၢ DKBA ဘိးဘံၣ်န့ၣ်ဒီး နသု ဒုးပယီၤမ့ၢ်ဆူၣ်စဲးဖိ ဒ်သိးသုကကဲထီၣ်က့ၤတရားဝင်တကဲး, မ့ၢ်ဧါ ပကအိၣ်က့ၤတပူၤဃီ, လၢ KTLA အဖိဂ့ၤ လၢပှၤကညီဖိဂ့ၤ ပကအိၣ်တပူၤဃီ, ပတဲလိာ်သးလၢပသးပူၤန့ၣ်အိၣ်လၢတခွဲနွံဘ့ၣ် ကန့ၣ်တဂ့ၤ. အအံၤဒီး ကညီဖိဒီး လၢညါတဲလိာ်သး တၢ်ဘံၣ်မဲာ်, တၢ်ဘံၣ်မဲာ်န့ၣ် အသးက့ၢ်ဟီ တၢ်ဘံၣ်မဲာ် တၢ်ကၠီၣ်မဲာ် တၢ်ထီၣ်သ့ၣ်ခံ, ဝဲ စန့သ့ဧါ မ့ၢ်မတၤလဲၣ် ဝဲ ဖုကွဲၤထူဝဲဆါလီၤအီၣ်ခိၣ်လံ KNU ဘၣ်န့ၣ် ဟးဆါလီၤအီၣ်ခိၣ်လဲၤကၠီပျီကလာ် အိၣ်ထဲပာ်ဒ့ၣ်ပာ်ကမၣ်လိာ်သး, နထံၣ်ဘၣ်လၢပှၤဘါသီခါတဖၣ်ဒီး ပကတီၢ်ပျိ, ထံၣ်ဘၣ်ပှၤယူၤထံအီၤဒီးကတီၢ် အိၣ်ထဲအ့ၣ်လိာ်သးလဲၤလဲၤဒီး, နပှၤကညီကဒဲဒဲအ့ၣ်လိာ်သးဘၢဘၢ ပယီၤဟဲလၢပအိၣ်ကျါဘူၣ်ဧါ ပယီၤဟဲပယီၤပှၤတီၢ်ပယီၤပျိပယီၤစံၣ်လၢာ်ဝဲ ပှၤကညီကီၢ်ပှၤကညီမး ပှၤက့ၤလီၤပှၤကညီကီၢ်တဘူၣ်လၢၤဘၣ်အိၣ်ဒံး ခိၣ်မူခိၣ်နၢ်တဖၣ်န့ၣ် မုၢ်နၤနၤန့ၣ် ယီၢ်ဒ့လိၤန့ၣ် ကျိဖုၣ်ခံခိၣ် ယနၢ်ဟူန့ၣ် ခိၣ်နၢ်န့ၣ်, ခိၣ်နၢ်ပၢ်န့ၣ် ကျိဖုၣ်န့ၣ်ခံခိၣ် ယီၢ်ဒ့လိၤန့ၣ် မံန့ၣ် ဘၣ်မံဖုးမံဖုး, ခိၣ်နၢ်မးမံဖုးဘျီန့ၣ် ကမျၢၢ်ကမံက့ၤကလဲၣ် ကီၢ်သူလ့ၤအပူၤန့ၣ်, ယအဲၣ်တဲပၠးသု, အဝဲန့ၣ် လၢခိၣ်နၢ်အဂီၢ်ဒီးကီကီ, လၢပှၤယိယိဖိအဂီၢ်ကီကီ သုဖီၣ်စုကဝဲၤတဖၣ်န့ၣ် တမ့ၢ်ဧါ, အခါအံၤ ကဒွးဒီးပနၢ်ဟူဒီးလၢဘိၣ်စွ့ၤအိၣ်တကဲး ဘိၣ်စွ့ၤအိၣ်ခါန့ၣ်ဒီး မ့ၢ်အလီၤတံၢ်တလီၤတံၢ်, လၢ BGF တကပၤလၢတၢ်ပၢ်န့ၣ်ဒီး တဲဝဲတၢ်လီၤတံၢ်အီၤတထံၣ် အကၠိၣ်အီၤတထံၣ်, ပှၤခူၣ်လီၤတထံၣ် တထံၣ်နီတမံၤထံၣ်လၢသံလံ, တဲလၢ RP ဝဲသံလံ, ပှၤတဲလီၤလၢသံလံဧါ မ့ၢ်ပှၤခူၣ်လီၤ, ဘိၣ်စွ့ၤအိၣ်တဂၤန့ၣ် အပျဲၢ်တအိၣ်နီတဂၤဘၣ် အပျဲၢ်န့ၣ် မ့ၢ်အိၣ်ဘၣ်ဂၤတဆံဒီးစံၣ်ဖျိးဒီး တဲထီၣ်ဝဲမး ယခိၣ်တဂၤန့ၣ် အသံလံန့ၣ်ဒီး တဲအီၤပှၤကဲး ဘိၣ်စွ့ၤအိၣ်ဂၤန့ၣ် အပျဲၢ်အိၣ်နီတဂၤဘၣ် ယဆိကမိၣ်န့ၣ်, တဲမ့ၢ်တီမ့မ့ၢ်သံဒီးတဲလၢသံ, အကါန့ၣ်မးန့ၣ် အဝဲကကိညၢ်လီၤ ဟုသးတလၢာ်လၢၤဘၣ်, မ့ၤတလၢာ်လၢၤဘၣ်, တလိၣ်ဟးဃုအီၣ်ဆၣ်လၢၤဘၣ်. အယံၤဒီးမ့ၢ်အသံအီၤဒီးတသ့ၣ်ညါ သံလံအီၤတသ့ၣ်ညါ, နပျဲၢ်မ့ၢ်အိၣ်ဂၤ 10 န့ၣ် မ့ၢ်စံၣ်ဖျိးတဂၤန့ၣ် ကဘၣ်တဲဖျါထီၣ်တၢ်, စံၣ်ဖျိးဝံၤလီၤကဘၣ်တဲဝဲယၤ ခဲတလီၤတံၢ်ဒံးဘၣ်ခဲန့ၣ်, တၢ်တဲတဖၣ်န့ၣ် အတလီၤတံၢ်လီၤဆဲးနီတစဲးဘၣ် ယကနၣ်န့ၣ် တလီၤတံၢ်ဘၣ်. တၢ်ကစီၣ်ဖးဒိၣ်တလီၤ Radio Karen တလီၤ အဃိဒီးလၢတဟါညါဒီး ယတဲတၢ်ဂ့ၢ်မိၢ်ပှၢ်န့ၣ်နီၤ ယကတဲဒၣ်န့ၣ် ယတဲသုလၢ အဝဲဒၣ်တၢ်န့ၣ် ပကဘျးလီၤလၢမဲာ်တဲးလဲးခိၣ်ဒီး ပကဆါလၢမဲာ်တဲးလဲးညါနီၤ, ဘျးမဲာ်တဲးလဲးခိၣ်ဒီးဆါထွံၣ်ညါတဂ့ၤ, ပာ်ထီၣ်သီခါဂီၤ ပာ်ထီၣ်တရီၤဂီၤ တၢ်အိၣ်ဖှိၣ်ဂီၤ အဝဲကစၢ်ခရံာ်ဂီၤဒီး တဲလီၤတၢ်ဒီးဆိၣ်ဂ့ၤဝီၤတၢ်တဂ့ၤ, အဝဲန့ၣ် ပကမၤသးဒ်သိးဒီးတၢ်သွၣ်ခိၣ်ဖူဝါသးတဂ့ၤ, ပမ့ၢ်သူဒီး ပမဲာ်သၣ်မ့ၢ်သူဒီးပသးန့ၣ်ကသူ, ပမဲာ်သၣ်မ့ၢ်ဝါဒီးပသးကဝါ, ပမ့ၢ်ဘ့ၣ်ခိၣ်အီၤဒီးဟူထီၣ်တနၤခါစးနၤကလးလၢသးကံၢ်ပူၤကံၢ်တခွဲးယဲန့ၣ် တဘၣ်မၤဒၣ်ကန့ၣ်တဂ့ၤ, တခါ, အခါအံၤန့ၣ် တၢ်ကဲထီၣ်သးလၢအဝဲဒၣ် အစၢ်ဟးဝ့ၤမး တၢ်တဘိန့ၣ်, တၢ်ဝဲန့ၣ်န့ၣ် ကညီဒီကလုာ်မ့မ့ၢ်တယါဝ့ၤဘၣ်န့ၣ် ပမ့ၢ်တလဲၤ NCA ဘၣ်န့ၣ် KNU ဝဲပှၤကစၢပကိာ်ဘိသုသ့ၣ်ညါ, ပှၤကစၢလီၤကစဲးလီၤ. ခါပကဲထီၣ်တယါဝ့ၤလံအခါန့ၣ် ကျဲဘိန့ၣ် ပတအိးထီၣ်ဘၣ်. ပမ့ၢ်အိးထီၣ်န့ၣ် ပယီၤန့ၢ်စ့ဒီး ပယီၤကခးပှၤလီၤန့ၣ် ကညီဒီကလုာ်အဂီၢ်န့ၣ် အ့စ့လီၤ. တဘၣ်ကိၢ်ဘၣ်ခဲနီၤ. ဘၣ်လၢကညီဒီကလုာ်အဂီၢ်န့ၣ် တဘၣ်ကိၢ်တၢ်နီတမံၤလၢၤဘၣ်. ဘၣ်ဆၣ်နာ်က့ ပှၤလၢအမၤသကိးတၢ်ပယီၤသ့ၣ်တဖၣ်န့ၣ် သ့ၣ်ညါလီၤပသးလၢ ပှၤလၢအမ့ၢ်ဘၣ်ဘူးဒီးကညီဖိန့ၣ် ခိၣ်နၢ်ဒိၣ်ထီန့ၣ် ပယီၤတပာ်ထီၣ်ဘၣ်. အီၣ်ဆၣ်ဒၣ်လဲာ်န့ၢ်အမါလၢပှၤကညီမုၣ်အဃိန့ၣ် ပှၤဘၣ်မၤသံဝဲအံၤ. အီၣ်ဆၣ်ဆူၣ်ကၠံန့ၣ် မ့ၢ်လၢအကးပြါထီၣ်ပှၤကညီတစဲးအဃိန့ၣ် အလီၢ်အလၤလၢကီၢ်ခိၣ်န့ၣ် စ့လီၤ. ဖဲအတဲာ်ပ့ၤခးလီၤ သုသ့ၣ်ညါ, အတဲာ်ပ့ၤခး, ပှၤဟ့ၣ်ကူၣ်ဟ့ၣ်ဖးတၢ်တၢ်လီၤ. တၢ်လၢအီၣ်ဆၣ်ဆူၣ်ကၠံ ဟ့ၣ်ကူၣ်ဟ့ၣ်ဖးတၢ်ခိၣ်ကျၢၢ် အတဲာ်ပ့ၤခး, တၢ်လၢအတဲာ်ပ့ၤခးစံးတၢ်န့ၣ် ကီၢ်ဟီၣ်ခိၣ်ဒီဘ့ၣ်န့ၣ်တအိၣ်ဘၣ်. ထံကီၢ်တဘ့ၣ်တဘ့ၣ်န့ၣ် အဝဲအတဲာ်ပ့ၤခးတအိၣ်နီတတီၤဘၣ်. ပယီၤလီၤမၤထီၣ်ဝဲအတဲာ်ပ့ၤခးန့ၣ်လၢ ပှၤဟ့ၣ်ကူၣ်တၢ်အဒိၣ်ကတၢၢ်တဂၤန့ၣ်, အဒိၣ်ကတၢၢ်အလီၢ်ဝဲန့ၣ် ပယီၤမၤအိၣ်ထီၣ်ဝဲ, တုၤဒၣ်လဲာ်လၢအဝဲဒၣ် မ့ၢ်အီၤလဲၣ်န့ၣ် အတဲာ်ပ့ၤခးအလီၢ်န့ၣ် အဝဲဘၣ်သးအိၣ်ဝဲဖဲန့ၣ်စ့ၢ်ကီး, ပှၤဟ့ၣ်ကူၣ်တၢ်အဒိၣ်ကတၢၢ်ဒၣ်လၢအတဲာ်ပ့ၤခးန့ၣ်. အဃိန့ၣ်ဒီးတနံၤညါအံၤ ယကတဲပှဲၤလီၤ, ယကတဲပှဲၤလီၤ လၢကညီဖိအဂီၢ်န့ၣ် အိၣ်ဒၣ်လၢ DKBA ဒီးကရၢမိၢ်ပှၢ်ပှၤတဖုသူထီၣ်ပှၤ ဒီးပှၤကဒုးတဖှံ, KNU ဒီး BGF ပှၤကဒုးတဖှံဒ်သိးပမဲာ်ကလံး, ဒီးအခါအံၤန့ၣ် ပှၤကညီဖိဒ်သိးသိးအဃိန့ၣ် ယိၤဒီးပယီၤန့ၣ် အဝဲဖုသူထီၣ်ပမဲာ်ဝံၤလံအဃိန့ၣ်ဒီး အခါအံၤ ပက့ၤထံၣ်ကွၢ်လိာ်သးမဲာ်လၢပယီၤဘျီန့ၣ် အံၤဆံဆ့ဖိဘျီန့ၣ် မ့မ့ၢ်န့ၣ်ဒုးဒီးယိၤဒီးမဲာ်ကဘှဲၣ်ထီၣ်လၢပယီၤမဲာ်ဘှဲၣ်လီၤ မ့ၢ်ဧါ, ယိၤလၢပယီၤမဲာ်ဘှဲၣ်ထီၣ်လံမ့ၢ်ဧါ, မြဝတီကျဲန့ၣ် လ့လိာ်ဝဲတဘူၣ်လၢၤဘၣ်နထံၣ်ဧါ, ပပံၤဂၤဘျီန့ၣ် လ့လိာ်ဝဲသ့လၢၤဘၣ်. ပပှၤကညီဒုး ပအိးထီၣ်န့ၣ် တၢ်မ့ၢ်အီၤဒီး ပကအီၣ်ဘၣ်စဲးဖိ ဒီးပယီၤအီၣ်ဘၣ်စဲးယဲန့ၣ်, အဃိန့ၣ်ဒီး တၢ်ဂ့ၢ်တၢ်အၢတၢ်သီ လၢပယီၤဟဲပဲသူထီၣ်ပှၤလၢတၢ်ကသံၣ်မူၤဘှီးတၢ်တဖၣ်အံၤန့ၣ်, တၢ်ဂ့ၢ်သ့ၣ်တဖၣ်အံၤန့ၣ် အိၣ်က့ၤလၢပယီၤခိၣ်သၣ်ဃံလီၤ. အိၣ်က့ၤလၢပယီၤခိၣ်သၣ်ဃံလီၤ. အခါပကညီဒီကလုာ်အခိၣ်နၢ်တနီၤနီၤ လၢခိၣ်နၢ်ကညီဒီကလုာ်ဘၣ်လၢ BGF ကျါအခိၣ်နၢ်တနီၤန့ၣ် ပယီၤကယါအီၤတကးဘၣ် ထံဂုၤကီၢ်ဂၤကဖီၣ်န့ၣ် အိၣ်တုၤဒၣ်လၢထံဂုၤကီၢ်ဂၤအတၢ်ကွဲးနီၣ်ကွဲးဃါအပူၤန့ၣ်အိၣ်မး, ပကတဲလၢပယီၤကဖီၣ်န့ၣ်တဲတဂ့ၤ, ထံဂုၤကီၢ်ဂၤ တၢ်ကွဲးနီၣ်ကွဲးဃါအပူၤန့ၣ်အိၣ်. အဃိန့ၣ်ဒီး ပပှၤကညီန့ၣ် အရေးကြီးသွေးစည်းအဃိန့ၣ် ကညီဖိတနီၤန့ၣ် အိၣ်လၢ BGF ကျါန့ၣ် ဖီၣ်ခူသူၣ်စုဒီးကရၢမိၢ်ပှၢ်မး, ယဲတဲ အရေးကြီးသွေးစည်းအဃိန့ၣ် ဒီသဒၢသးဒီးကရၢမိၢ်ပှၢ်အိၣ်မး, ယကတဲသုပှဲၤန့ၣ်လီၤ.